စံးဘျုးဘၣ်မုၢ်ဂၤဖါတံၢ်သရၣ်သမါ သုးဖိသံၣ်ဖိ ခိၣ်နၢ်သိၣ်ဒူ ဒီးကမျၢၢ်ဒီးထံဖိကီၢ်ဖိသ့ၣ်တဖၣ်ကိးဒံကိးဂၤဒဲး, တချုးလၢတၢ်ကဲထီၣ်သးဒီးသုးခိၣ်နဒါမၠးဒံးဘၣ်န့ၣ် ယမံမီၢ်ဆိဘၣ် ဘၣ်ဃးလၢတၢ်ဂ့ၢ်သ့ၣ်တဖၣ်န့ၣ် ယဆိကမိၣ်သးလၢယတတဲဘၣ်, ဘၣ်ဆၣ်သနာ်က့ ယကဘၣ်တဲဖျါထီၣ်တၢ်ဂ့ၢ်သ့ၣ်တဖၣ်လီၤ. ကမျၢၢ်သ့ၣ်တဖၣ်ကိးဒံကိးဂၤဒဲး, ယအဲၣ်ဒိးတဲဒုးသ့ၣ်ညါသုဘၣ်ဃးလၢ ယမံမီၢ်တၢ်တခါ, ယမံမီၢ်တၢ်န့ၣ် ပူၤကွံာ်ဝဲဒၣ် 2 လါ 3 လါ 4 လါလံ, သနာ်က့ယတတဲဘၣ်. ယတဲစ့ၢ်ကီးတဘူၣ်ဘၣ်, သနာ်က့ဒီး အဝဲဒၣ် ယကဘၣ်တဲဒုးသ့ၣ်ညါကမျၢၢ်ခိၣ်နၢ်သ့ၣ်တဖၣ်ဒီးကသ့ၣ်ညါတၢ်မ့ၢ်တၢ်တီလီၤတံၢ်လီၤဆဲး လၢယမံမီၢ်သ့ၣ်တဖၣ်န့ၣ် တၢ်ကမၤသးဆူမဲာ်ညါ ဘၣ်ဃးလၢသုးခိၣ်နဒါမၠး အတၢ်ဖံးတၢ်မၤလၢထံရူၢ်ကီၢ်သဲးသ့ၣ်တဖၣ်န့ၣ် တၢ်ကစီၣ်သန့ၤအီၤဒီဒူၣ်လီၤ. အဃိသတးဒီးတၢ်လၢယမံမီၢ်ဒီးတၢ်လီၣ်ဖျါသ့ၣ်တဖၣ်ဒီး ယအဲၣ်ဒိးဒုးသ့ၣ်ညါစ့ၢ်ကီး ယဒီပုၢ်ဒီဝဲၢ်သ့ၣ်တဖၣ်, တၢ်သ့ၣ်တဖၣ်န့ၣ် တမ့ၢ်တၢ်မံမီၢ်လိာ်ကွဲဘၣ်, တၢ်သ့ၣ်တဖၣ်န့ၣ်ကမၤသးသပှၢ်ကတၢၢ်လီၤဆူမဲာ်ညါန့ၣ်. အခဲနံၣ်န့ၣ် တၢ်ဂ့ၢ်သ့ၣ်တဖၣ်န့ၣ် စးထီၣ်အသးကယီကယီကယီလံ, လၢသုးခိၣ်နဒါမၠးတၢ်ဒုးတၢ်ယၤ တၢ်ဆီၣ်သနံးဝဲသ့ၣ်တဖၣ်န့ၣ် စးထီၣ်သးကယီကယီလံ. အဃိသတးဒီးယတတဲထီထီလၢၤဘၣ်, ယကတဲပၠးသုလၢတၢ်မံမီၢ်လီၤ. ခဲအံၤ ယတၢ်မံမီၢ်တခါန့ၣ် တ့ၢ်တဲဝဲဒၣ် 2 လါ 3 လါ 4 လါလံ. ယအဲၣ်ဒိးတဲဖျါထီၣ်လၢ social media ပူၤ, ဘၣ်ဆၣ်သနာ်က့ ယတဲတဘူၣ်ဘၣ်. ယတဲတဘူၣ်ဘၣ် ဘၣ်မနုၤအဃိလဲၣ်, အဝဲဒၣ် ယဘၣ်ယိၣ်လၢတၢ်ဖုၣ်ထံဖုၣ်ထီ ဒီးတၢ်လီၤမုၢ်လီၤဖး ဒီးတၢ်အ့ၣ်လိာ်ဆိးက့ လၢပပှၤကလုာ်ကညီဖိသ့ၣ်တဖၣ်အကျါကအိၣ်ထီၣ်အဃိသတးန့ၣ် ယတတဲဘၣ်. သနာ်က့ ယထံၣ်ဘၣ်လၢတၢ်ကစီၣ်တၢ်မၤအသးလၢ သုးခိၣ်နဒါမၠး တၢ်ဘၣ်ဂံာ်ဂူာ်တၢ်ဆီၣ်သနံးဝဲသ့ၣ်လၢတၢ်ဒုးတၢ်ယၤသ့ၣ်တဖၣ်အဃိသတးန့ၣ် ယကဘၣ်တဲဖျါထီၣ်တၢ်ဂ့ၢ်သ့ၣ်တဖၣ်အံၤ ဒ်သိးဒီးထံဖိကီၢ်ဖိ ပှၤကလုာ်ကညီဖိကသ့ၣ်ညါဂ့ၤ တၢ်လၢကမၤသးဆူမဲာ်ညါလၢ ယတၢ်မံမီၢ်သ့ၣ်တဖၣ်န့ၣ် မ့ၢ်ဧါတမ့ၢ်ဧါန့ၣ် နဘၣ်အိၣ်ခိးကနၣ်ဆူမဲာ်ညါတၢ်ကမၤသးသ့ၣ်တဖၣ်န့ၣ်. ယမံမီၢ်န့ၣ် သူမွဲကျိတဘိ အဝဲယွၤလီၤဝဲဒၣ်. ဖဲယွၤလီၤဆၢကတီၢ်န့ၣ် ကညီဖိလၢကီၢ်ပယီၤသ့ၣ်တဖၣ်န့ၣ် ဟဲလီၤလုၢ်ထံလၢသူမွဲကျိကပၤန့ၣ် ဖဲထံဒီၣ်ထံဒီၣ်အလုၢ် ဟဲလီၤလုၢ်ထံဒီး ဖဲန့ၣ်ဆၢကတီၢ်န့ၣ် ညၣ်အိၣ်လၢသူမွဲကျိတဘိ, ညၣ်တဘိတမ့ၢ်ညၣ်ဒ်သိးလၢ မုၢ်ဆ့ၣ်မုၢ်ဂီၤညၣ်ဘၣ်. ညၣ်တဘိန့ၣ် ဖးဒိၣ်ကံ အိၣ်ဒၣ်သူတအံၤလၢ် တပြဲဘၣ်. ညၣ်တဘိန့ၣ်ဒီး ဟဲထီၣ်အီၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ်, ခီဖျိပှၤသဝီဖိဟဲလံထံလၢသူမွဲကျိပူၤ အဃိသတးန့ၣ် ညၣ်ဖးဒိၣ်ဘိဒီးဟဲထီၣ်အီၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ်, ဖဲန့ၣ်အဆၢကတီၢ်ပှၤသဝီဖိလၢထံကျါသ့ၣ်တဖၣ်န့ၣ် အဝဲစံၣ်ထီၣ်က့ၤလၢခီခိၣ်, စံၣ်ထီၣ်လၢခီခိၣ်ဒီဒူၣ်ညါ, ကွၢ်လီၤစိၤလၢသူမွဲကျိပူၤန့ၣ် ဖဲန့ၣ်အဆၢကတီၢ်န့ၣ် မ့မ့ၢ်လၢသုးခိၣ်နဒါမၠးဟီန့ၣ် ဒ်သိးဒီးထံဖိကီၢ်ဖိကလုၢ်ဘၣ်ထံ ဂ့ၤဂ့ၤဘၣ်ဘၣ်အဂီၢ်န့ၣ် သုးခိၣ်နဒါမၠးန့ၣ် အဝဲဒၣ်ဖုးလီၤလၢထံကျါ ဒီးဒုးလိာ်သးလၢညၣ်ဖးဒိၣ်, ဒုးလိာ်သးလၢညၣ်ဖးဒိၣ်သူတံၢ်တဘိတၢ်ပြဲဘၣ်. သုးခိၣ်နဒါမ့ၢ်တဒုးဘၣ်န့ၣ် ထံဖိကီၢ်ဖိန့ၣ် မ့ၢ်လဲၤလီၤလုၢ်ထံလၢသူမွဲကျိပူၤန့ၣ် ကသံဒၣ်ခဲလၢာ်လီၤ. ဖဲန့ၣ်အဆၢကတီၢ်န့ၣ် သုးခိၣ်နဒါမၠးနုာ်လီၤ ယူၤလီၤလၢထံကျါလီၤ ဒုးလိာ်သးညၣ်ဖးဒိၣ်လီၤ. အဝဲဒုးညၣ်ဖးဒိၣ်န့ၣ် အဝဲ အတၢ်တိာ်ပာ်အိၣ်ဒၣ်လၢကထုးထီၣ်ဝဲဒၣ်ညၣ်ဖးဒိၣ်အသး, ညၣ်ဖးဒိၣ်အသးန့ၣ်ကထုးထီၣ်ဝဲ. ဖဲန့ၣ်အဆၢကတီၢ်န့ၣ် အဝဲနုာ်လီၤလၢညၣ်ဖးဒိၣ်အဟၢဖၢပူၤ, အဝဲဝဲနုာ်လၢညၣ်ဖးဒိၣ်အဟၢဖၢပူၤဒီး ပှၤကမျၢၢ်သ့ၣ်တဖၣ်တဲဝဲဒၣ် အဝဲန့ၣ်မးလီၤ စီၤယိၤနါ, စီၤယိၤနါနုာ်လီၤလၢညၣ်ဖးဒိၣ်အဟၢဖၢပူၤ, တၢ်ဂ့ၢ်ဝဲလီၤ. ပှၤကမျၢၢ်သ့ၣ်တဖၣ်တဲဝဲဒၣ် ဖဲန့ၣ်အဆၢကတီၢ်န့ၣ် သုးခိၣ်နဒါနုာ်လီၤလၢညၣ်ဖးဒိၣ်အဟၢဖၢပူၤန့ၣ် အဝဲဒုးလိာ်သးညၣ်ဖးဒိၣ်, ဝဲနုာ်လၢညၣ်ဖးဒိၣ်အဟၢဖၢပူၤန့ၣ် ကထုးထီၣ်ဝဲဒၣ်ညၣ်ဖးဒိၣ်အသးန့ၣ် ကီဒိၣ်မး. ဘၣ်မနုၤအဃိလၢကီဒိၣ်မးလဲၣ်, အကဲဒၣ် ညၣ်ဖးဒိၣ်န့ၣ် နဝဲနုာ်လၢဟၢဖၢပူၤန့ၣ် အဝဲဆ့ဆိသး အဝဲယူၤ အဝဲစံၣ်လၢထံလၢထံလီၤန့ၣ် သုးခိၣ်နဒါနာ်က့ ကထုးဝဲဒၣ်ညၣ်ဖးဒိၣ်အသးန့ၣ် ထုးဝဲဒၣ်ကီဒိၣ်မး, ကဘၣ်ဒုးသးညၣ်ဖးဒိၣ်န့ၣ် မ့ၢ်တဒုးအီၤန့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ကသံဒီဒူၣ်လီၤ လၢမ့ၢ်ဟဲလီၤလုၢ်ထံန့ၣ်. ဖဲန့ၣ်အဆၢကတီၢ်န့ၣ် သုးခိၣ်နဒါဒုးလၢညၣ်ဖးဒိၣ်န့ၣ်, ဖဲန့ၣ်အဆၢကတီၢ်န့ၣ် အဝဲဒၣ်ကမျၢၢ်အိၣ်လၢ ထံကီၢ်ခိသ့ၣ်တဖၣ်န့ၣ် အါပ့ၤသုးခိၣ်နဒါ, ဆီၣ်ထွဲသုးခိၣ်နဒါဒီဒူၣ်လီၤ. ဖဲန့ၣ်အဆၢကတီၢ်သုးခိၣ်ဘီကၠီၣ်ဟဲနာ်က့ ထံၣ်ဝဲန့ၣ် ထံၣ်သုးခိၣ်နဒါဒီး ဟ့ၣ်ဂံၢ်ဟ့ၣ်ဘါဝဲ, သနာ်က့တမၤစၢၤဘၣ်. ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ တဲဒၣ်ဒ်လဲၣ်, ပှၤဒူပှၤဃိၤသွံၣ်န့ၣ် တသံဘၣ်, တသံဘၣ်. ပှၤဒူပှၤဃိၤသွံၣ်န့ၣ် တသံဘၣ်, တသံဘၣ် ဝဲတဲဒၣ်. ဟ့ၣ်ဂံၢ်ဟ့ၣ်ဘါယဲန့ၣ်, ဖဲန့ၣ်အဆၢကတီၢ်န့ၣ် သုးခိၣ်နဒါန့ၣ် အိၣ်လၢညၣ်ဖးဒိၣ်အဖၢပူၤန့ၣ် ဒုးလီၤ. ဒုးလီၤလီၤဝဲလီၤန့ၣ် အဝဲထုးထီၣ်ဝဲဒၣ်ညၣ်ဖးဒိၣ်အသးတဖျၢၣ်န့ၣ်, ထုးထီၣ်ညၣ်ဖးဒိၣ်အသးဝံၤလီၤန့ၣ် ညၣ်ဖးဒိၣ်ဖိန့ၣ်သံ, ဖဲညၣ်ဖးဒိၣ်သံအဆၢကတီၢ်န့ၣ် အဝဲအိၣ်လၢညၣ်ဖးဒိၣ်ဖၢပူၤ ဒီးအဝဲဟးက့ၤထီၣ်ဝဲဒၣ်, ဟးက့ၤထီၣ်ဝဲဒၣ်ဒီးတချုးလၢ ဟးက့ၤထီၣ် တုၤလၢညၣ်ဖးဒိၣ်အကိာ်ပူၤ အချၢန့ၣ် အဂံၢ်ဘါတအိၣ်လၢၤဘၣ်. ဘၣ်မနုၤဃိလဲၣ်, ခီဖျိဝဲဒုးသးညၣ်ဖးဒိၣ်န့ၣ် လၢညၣ်ဖးဒိၣ်အဖၢပူၤန့ၣ် အဂံၢ်ဘါန့ၣ်လဲၤကၠီဖျီ ဖဲထုးထီၣ်ညၣ်ဖးဒိၣ်အသးဖျၢၣ်န့ၣ်ဝံၤလီၢ်ခံန့ၣ် အဝဲဟးက့ၤထီၣ်န့ၣ် အဂံၢ်ဘါတအိၣ်လၢၤဘၣ်. ဒီးကဟးက့ၤထီၣ်လၢခိဒီးထီၣ်တန့ၢ်လၢၤဘၣ်. အိၣ်တီၢ်ဖဲညၣ်ဖးဒိၣ်အဝဲအကိာ်ပူၤန့ၣ် အခိၣ်သၣ်ဃံဖျါန့ၣ်လီၤ. သုးခိၣ်နဒါခိၣ်သၣ်ဃံဖျါဒီးကဟးက့ၤထီၣ် ဟးက့ၤထီၣ်န့ၢ်လၢၤဘၣ်ဒီး ဒီးကမျၢၢ်မ့ၢ်ဂ့ၤ ကွၢ်ကၠိတၢ်လၢ သူမွဲကျိဝါန့ၣ် ကမၤစၢၤဒီးမၤစၢၤတဘူၣ်ယံၤဘၣ်. ဒီး သုးခိၣ်ဘီကၠၢၣ်စ့ၢ်နာ်က့ အိၣ်လၢသူမွဲကျိဝါအံၤလီၤ. ကမၤ လၢကဟဲလီၤမၤစၢၤစ့ၢ်ကီး တမၤစၢၤစ့ၢ်ကီးဘၣ်. ဖဲန့ၣ်အဆၢကတီၢ်ဒီးယကွၢ်အံၤ ပှၤတဂၤဒုး အိၣ်လၢ အဝဲဒၣ်ညၣ်ဖးဒိၣ်ဖၢပူၤဒုး ကသံလီၤပှၤတဂၤဒုး. ဖဲယကွၢ်ကသံဒီးဆၢကတီၢ်န့ၣ် လၢတဖျးမဲာ်ပူၤန့ၣ် ပှၤအိၣ်ဒၣ်တဂၤဟဲမၤစၢၤ အညၣ်ဝါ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  အတဒိၣ်တထီဝဲဃဲဃဲဖိလီၤ. တၢ်ဟဲမၤစၢၤဒီး တၢ်ဟဲထုးထီၣ်က့ၤလၢညၣ်ဖးဒိၣ်အဖၢပူၤန့ၣ် ဖဲန့ၣ်အဆၢကတီၢ်န့ၣ် တၢ်ဟဲထုးထီၣ်က့ၤလၢညၣ်ဖးဒိၣ်အဖၢပူၤဝံၤလီၢ်ခံန့ၣ် ညၣ်ဖးဒိၣ်န့ၣ်အကိာ်ပူၤန့ၣ် ကးပ့ၤက့ၤသးဒီး လီၤဘျၢထံတၢ်လီၤ. အဝဲန့ၣ်သုးခိၣ်နဒါတၢ်မ့ၢ်တထုးထီၣ်အီၤန့ၣ် အဝဲန့ၣ် ညၣ်ဖးဒိၣ်မ့ၢ်ကးပ့ၤအကိာ်ပူၤန့ၣ် အဝဲန့ၣ်ကသံဃုာ်ဒီးညၣ်ဖးဒိၣ်လီၤ. ခီဖျိလၢအဂံၢ်ဘါတအိၣ်လၢၤဘၣ်အဃိသတးန့ၣ် ဖဲန့ၣ်ဆၢကတီၢ်ဒီးသုးခိၣ်နဒါ ဖျိးထီၣ်လၢခူခိၣ်ဒီး အကသါညါ အကသါတၢ်ဘှံးအသးဒီးအကသါ ဂုၤကသါဖးဒိၣ်ညါ တၢ်နဘၣ်ဒုးညၣ်ဖးဒိၣ်တဘိန့ၣ် တမ့ၢ်ညၣ်ဖးဒိၣ် ထမဒါဘၣ်. ညၣ်ဖးဒိၣ်တဘိန့ၣ် သူတ့ၢ်တၢ်ပြဲဝဲ မိၢ်ကထဲသူမွဲကျိအီၤ အဃိသတးန့ၣ် ဖဲန့ၣ်ဆၢကတီၢ်ဒီး အဝဲဟးတၢ်ချၢဒီး အဝဲကိးကသါဒီးဝဲအိၣ်ဘှံးဝဲ အဃိသတးန့ၣ် အဝဲယထံၣ်ဝဲဖဲန့ၣ် အဝဲမၤနၢၤညၣ်ဖးဒိၣ်ဒီး ယနီၢ်ကစၢ်ဒၣ်ယမံ ဒီးယနီၣ်ထီၣ်က့ၤသး ဖဲန့ၣ်လီၤ. အဝဲန့ၣ် ယနာ်သပှၢ်ကတၢၢ်လၢ သုးခိၣ်နဒါဒ်ခဲနံၣ်န့ၣ် တၢ်ဆီၣ်သနံးအီၤကအိၣ်ဒၣ်ဒီဒူၣ်လီၤ. လၢထံရူၢ်ကီၢ်သဲး လၢတၢ်ဒုးတၢ်ယၤသ့ၣ်တဖၣ် ပှၤထံၣ်ကမၣ်ဒီဒူၣ်လီၤ. ဒ်သိးဒီးထံဖိကီၢ်ဖိ ကထူၣ်ဖျဲးက့ၤလၢကုၢ်အလီၢ် ကအိၣ်ဘၣ်မုာ်ခုၣ်ခုၣ် ကဒိးနီၣ်က့ၤတၢ်သဘျ့အဂီၢ်န့ၣ် သုးခိၣ်နဒါဂုာ်ကျဲးစၢးသပှၢ်ကတၢၢ်လီၤ. လၢတၢ်မံမီၢ်န့ၣ် ညၣ်ဖးဒိၣ်တဘိန့ၣ် ပကဒိလီၤလၢမ့ၢ်ဒၣ်ဒုၣ်ဒါ သုးမီၤစိရိၤ တၢ်ခံးစိကမီၤ ပၢတၢ်လၢတၢ်အိၣ်မူအပူၤ ဒီးအဃိသတးန့ၣ် ကဆီၣ်သနံးသုးခိၣ်နဒါ အကျိၤအကျဲ အတၢ်ဖံးတၢ်မၤဒီးအိၣ်ဒၣ်ဒီဒူၣ်လီၤ. အဃိသတးန့ၣ် သနာ်က့ မ့ၢ်ဆီၣ်သနံးသုးခိၣ်နဒါ ထဲလဲၣ်ထဲလဲၣ်ဘၣ်ဆၣ်သနာ်က့ မုၢ်ကအိၣ်တနံၤ တၢ်ဆၢကတီၢ်မ့ၢ်ဘၣ်ဒ်သိးယတၢ်မံမီၢ်န့ၣ် သုးခိၣ်နဒါန့ၣ် ကမၤနၢၤတၢ်သပှၢ်ကတၢၢ်လီၤ. ကမၤနၢၤတၢ်သပှၢ်ကတၢၢ်လီၤ. ကတုၤလၢတၢ်မၤနၢၤဖီတၢၣ်သပှၢ်ကတၢၢ်လီၤ. အဝဲန့ၣ်မ့ၢ်ဒၣ်ယတၢ်မံမီၢ် ဒီးတၢ်လၢယကဘၣ်တဲဒုးသ့ၣ်ညါ ထံဖိကီၢ်ဖိကမျၢၢ်သ့ၣ်တဖၣ် တၢ်သ့ၣ်တဖၣ်န့ၣ် ကမၤအသးသပှၢ်ကတၢၢ်လီၤ. သုမ့ၢ်တနာ်နခိးကွၢ်ဘၣ်ဆူမဲာ်ညါ တၢ်ကကဲထီၣ်သး ကမၤအသးဒ်သိးဒီးယမံမီၢ်တၢ်အသိးလီၤ. သနာ်က့ ပကဘၣ်သ့ၣ်နီၣ်ဝဲဒၣ်သုးခိၣ်နဒါလၢတၢ်ဘါထုကဖၣ် သုးခိၣ်နဒါကမၤနၢၤတၢ်လၢအဂံၢ်အဘါဒ်မၤတန့ၢ်ဘၣ်. ယွၤလၢအမူတဂၤ ကမၤစၢၤအီၤ, ကအိၣ်ဒီးအီၤ, ကလဲၤတၢ်ဒီးအီၤ, ကဟုဘံၣ်ကယာ်ဘၢအီၤ အဝဲသ့ၣ်ကိးဒံကိးဂၤဒဲး, အဝဲန့ၣ် ယနာ်သပှၢ်တၢၢ်လၢ ကမၤနၢၤတၢ်လၢ ကစၢ်ယွၤအဂံၢ်အဘါလီၤ. တမ့ၢ်လၢအဂံၢ်အဘါဘၣ်. သုးခိၣ်နဒါ ကမၤနၢၤတၢ်လၢ ကစၢ်ယွၤအဂံၢ်အဘါလီၤ. အဝဲန့ၣ်မ့ၢ်ဒၣ် ယတၢ်တဲဒုးသ့ၣ်ညါ ယပှၤကလုာ်ကညီဖိသ့ၣ်တဖၣ် လၢဖီၣ်စုကဝဲၤမ့ၢ်ဂ့ၤ, ထံဖိကီၢ်ဖိမ့ၢ်ဂ့ၤ, ယနာ်သပှၢ်ကတၢၢ်လၢ တၢ်မံမီၢ်တခါအံၤန့ၣ် ကကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်လၢသုဂီၢ် သပှၢ်ကတၢၢ်လီၤ. ကမၤသးသပှၢ်ကတၢၢ်ဆူမဲာ်ညါန့ၣ်, အဃိသတး ယမံမီၢ်ဒီး ယမ့ၢ်တဲဝဲ ယဆိကမိၣ်သးလၢယတတဲဘၣ်, ဘၣ်ဆၣ်သနာ်က့ ယကဘၣ်တဲဖျါလီၤလၢတၢ်မ့ၢ်တၢ်တီသပှၢ်ကတၢၢ်လီၤ. ယနာ်လၢ ကကဲထီၣ်စ့ၢ်ကီး တၢ်ဂံၢ်တၢ်ဘါတၢ်မၤလိလၢသုဂီၢ်လီၤ. မ်ကစၢ်ယွၤကဆိၣ်ဂ့ၤဘၣ် ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲး, ဃုာ်ဒီးခိၣ်နၢ်သိၣ်ဒူ ထံဖိကီၢ်ဖိကမျၢၢ်သ့ၣ်တဖၣ်ကိးဒံကိးဂၤဒဲး, ကပူၤဖျဲးဒုၣ်ဒါတၢ်ကိၢ်ကူၣ်သီ ဒုၣ်ဒါတၢ်မၤသံမၤဂီၤ ဒီးတၢ်ဆီၣ်သနံးသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် မ့ၢ်တၢ်ဆၢဂ့ၤဆၢဝါသုလၢကစၢ်ယ့ၣ်ၡူးခရံာ်မံၤလီၤ.